တၢ်တဲလၢယကတဲအီၤခဲအံၤ မ့ၢ်ဝဲဒၣ် ပှၤလၢပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤန့ၣ်လီၤ. ပှၤလၢပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤန့ၣ်လီၤ. ဒီးတၢ်တဲဝဲဒၣ်တဘျီ ဖိခွါသးစၢ် လၢအမံၤမ့ၢ်ဝဲဒၣ် စသးဝါအိၣ်ဝဲဒၣ်တဂၤ, ဒီးပှၤတဂၤန့ၣ်န့ၣ် တအဲၣ်ဒိးအိၣ်လၢပှၤသိၣ်ပှၤကျါဘၣ်ဒီး အဝဲလၢသဝီချၢန့ၣ် အဝဲလဲၤသူၣ်ထီၣ်ဝဲအဟံၣ်ဖိတဖျၢၣ်, ဒီးသူၣ်ထီၣ်ဝဲဒၣ်ဃံဃံလၤလၤဟံၣ်တဖျၢၣ်န့ၣ် ဖှူဝဲဒၣ်ဝၣ်ဒီတဖျၢၣ်ဒီး နကွၢ်ဒီးဂ့ၤဒိၣ်မး, ဒီးကရၢၢ်သ့ၣ်တဖၣ်မၤပျုၢ်မၤပျီဝဲဒၣ်, ဒီးသူၣ်ဒီးသံၣ်ဒီးဖီသ့ၣ်တဖၣ်ဃံလၤဂ့ၤဒိၣ်မး, ပှၤတဂၤဂၤမ့ၢ်လဲၤထံၣ်ဘၣ်လၢအဟံၣ်န့ၣ် တၢ်သူၣ်ယံာ်သညိ တၢ်သူၣ်မံသးမုာ်လီၤဘၣ်အဝဲဟံၣ်န့ၣ်လီၤ. အဝဲန့ၣ် ဒ်သိးကန့ၢ်ဘၣ်ဟံၣ်တဖျၢၣ်အဂီၢ်န့ၣ် အဝဲစူးကျိၣ်စူးစ့ ဒီးဖံးတၢ်မၤတၢ်ဆူၣ်, ဒီးတုၤမ့ၢ်အဝဲန့ၢ်ဘၣ်ဝဲဟံၣ်တဖျၢၣ်ဒီး အဲၣ်ဝဲဒိၣ်မး, ဒီးတၢ်သူၣ်မံသးမုာ်အိၣ်ဒီးအီၤလၢ အအိၣ်ဘၣ်လၢဟံၣ်ဖိဝါဖိ လၢအကစၢ်တိာ်ပာ်ဝဲဒၣ် ဒီးမၤဝဲန့ၢ်ဝဲအသိးန့ၣ်လီၤ. ဒီးဘၣ်တနံၤန့ၣ် အဝဲခွဲးသူၣ်ခွဲးပျီဒီးလၢဟံၣ်မဲာ်ညါဒီး ပှၤသးပှၢ်တဂၤလၢလီၤပျံၤလီၤဖုး လီၤဂာ်ဒ်သိးဒီတကး ကဆူးကဆူးလီၤဘၣ်အၢဘၣ်သီ ဟဲဝဲဒၣ်လၢအအိၣ် ဒီး ဟဲကွၢ်ဝဲဒၣ်ဟံၣ်တဖျၢၣ်အံၤ ဂ့ၤဒိၣ်မးနီၤ, ဟံၣ်တဖျၢၣ်အံၤ ယမ့ၢ်အိၣ်ဘၣ်ဒုးကမုာ်နီၤ. ဒီးဖဲန့ၣ်န့ၣ် အဝဲလဲၤဝဲဒၣ်လၢ သးစၢ်ပိာ်ခွါဖိန့ၣ်အအိၣ်ဒီး တဲဝဲဒၣ်, ဖိဒိၣ်ခွါ, နအိၣ်လၢဟံၣ်တဖျၢၣ်အံၤတဂၤလၢ်. ဒီးဖိဒိၣ်ခွါတဲအီၤ, ယအိၣ်တဂၤလီၤ. ဒီးနဟံၣ်တဖျၢၣ်အံၤ ဂ့ၤမးလဲၣ်. ဒီးဖိဒိၣ်ခွါန့ၣ်တဲဆၢအီၤ, ယအိၣ်တကါအံၤ ဒီးယဘၣ်သးဝဲတကါအံၤ, ဒီးယစူးကျိၣ်စူးစ့ဒီးယတ့ထီၣ်ဝဲယဟံၣ်ဝဲန့ၣ်လီၤ. ခဲအံၤန့ၣ် ယကွၢ်နဟံၣ်န့ၣ် ဂ့ၤဒိၣ်မး, အဃိသတးန့ၣ်န့ၣ် ယကဘၣ်ဟဲအိၣ်လၢနဟံၣ်လီၤ. ဒီးဖိဒိၣ်ခွါတဲအီၤ, နဟဲအိၣ်လၢယဟံၣ်ဒီး ယကဘၣ်မၤစၢၤလဲၣ်. နကဘၣ်မၤစၢၤလဲၣ် နသ့ၣ်ညါဧါ, နကဘၣ်စံၣ်လီၤလၢဟံၣ်ပူၤလီၤ. နကွၢ်ယၤအံၤန့ၣ် တလီၤပျံၤလီၤဖုးယၤ. အဃိသတးန့ၣ်န့ၣ် နကဘၣ်စံၣ်လီၤလၢဟံၣ်ပူၤလီၤ. ဒီးဖိဒိၣ်ခွါန့ၣ်တဲအီၤ, တသ့ဘၣ်, နဟဲမၤနၢၤမၤဃၢအီၣ်ယၤစ့ၢ်တသ့ဘၣ်, ယစံၣ်လီၤတကဲဘၣ်. ဒီးဖဲန့ၣ်န့ၣ်န့ၣ် ဖုသးပှၢ်န့ၣ် ယီၢ်လီၤဝဲဒၣ်ဟီၣ်ခိၣ်တူၢ်တဂၤ ဟီၣ်ခိၣ်န့ၣ်ဃူထီၣ်တဂၤ, စီၤသးဝါန့ၣ်အဝဲပျံၤတၢ် ဒီးတဲဝဲဒၣ်, ဖုသးပှၢ်မၤယၤကကါအံၤတဂ့ၤ. ဒီးဖုသးပှၢ်တဲအီၤ, ယတမၤနၤကကအံၤန့ၣ် ယကဘၣ်မၤစၢၤလဲၣ်. နတစံၣ်လီၤလၢဟံၣ်ပူၤဘၣ်. ယမ့ၢ်ဟဲအိၣ်လၢနဟံၣ်န့ၣ် နအိၣ်မ့ၢ်ဘူၣ်အိၣ်ကွၢ်သု. ဒီးဖဲန့ၣ်န့ၣ်န့ၣ် စီၤသးဝါန့ၣ် အဝဲစံၣ်လီၤဝဲဒၣ်လၢဟံၣ်ပူၤလၢမဲာ်ထံမဲာ်နိ လၢတၢ်သူတမုာ်တၢ်သးတမုာ်န့ၣ်လီၤ. ဒီးစီၤသးဝါန့ၣ် စံၣ်လီၤဟးလီၤလၢဟံၣ်ပူၤ, ဒီးတၢ်မဲာ်ထံမဲာ်နိဒီး ဟးဃုဝဲဒၣ်တၢ်အိၣ်ဘှံးအိၣ်သါအလီၢ်, ဒီးတထံၣ်န့ၢ်ဝဲတၢ်အိၣ်ဘှံးအိၣ်သါအလီၢ်ဘၣ်န့ၣ်လီၤ. ဒီးအဝဲလဲၤကဒီးဆူမဲာ်ညါဒီး ထံၣ်ဝဲဒၣ်ဟံၣ်တဖျၢၣ်ဒီး အဝဲဘၣ်လၢ ကၠီတဂၤန့ၣ်န့ၣ် ဒိးတၢ်ဘၣ်ဒိဘၣ်ထံး, ဒီးအဝဲခွဲးသူၣ်ခွဲးပျီအဟံၣ်ဒီး အဝဲထံၣ်ဝဲဒၣ်စီၤသးဝါတဂၤအံၤ မ့တမ့ၢ်နါတမုာ် မ့ၢ်အဘၣ်မတၤလဲၣ်. ဒီးအဝဲ ကၠီတဂၤန့ၣ်သံကွၢ်အီၤ, ပုၢ်ဒ့, နဘၣ်မတၤလဲၣ် နမ့တမ့ၢ်နါတမုာ်, ယတသ့ၣ်ညါဘၣ်နီၤ, ယအိၣ်လၢဟံၣ်တသ့လၢၤဘၣ်. ဒီးကၠီတဂၤန့ၣ်တဲအီၤ, နအိၣ်လၢဟံၣ်တသ့ ဘၣ်မတၤလဲၣ် နဟံၣ်ဒီးနကစၢ်ဒီး, အမ့ၢ် ဖုသးပှၢ်လီၤပျံၤလီၤဖုးလီၤဂာ်လၢဒီတကးတဂၤန့ၣ် ဟဲအိၣ်လၢယဟံၣ်နီၢ်ဆံးလီၤဝံၤယၤ, ယအိၣ်ဒီးတဘူၣ်ဘၣ်နီၤ. ဒီးကၠီဂၤန့ၣ်တဲအီၤ, မ့ၢ်ကန့ၣ်န့ၣ် ပကလဲၤကွၢ်. ဒီးခံဂၤန့ၣ်ပီၣ်လၢအခံ, ဒီးဟဲက့ၤဝဲဒၣ်လၢစီၤသးဝါအဟံၣ်န့ၣ်လီၤ. ဒီးတုၤမ့ၢ်ဟဲက့ၤတုၤလၢ ဟံၣ်ဒီးဒိတကျိၣ်အတြဲၤ, ဒီးတဲဝဲဒၣ်, ပှၤအိၣ်လၢဟံၣ်ပူၤတဂၤဂၤဒီး, ဒီးဖုသးပှၢ်န့ၣ် ဂဲၤထၢၣ်ဒီး ဟဲအီၣ်ဒီးတြဲၤဝဲဒၣ်, ဟဲအီၣ်ဒီးတြဲၤဒီး ထံၣ်ဝဲဒၣ် ပှၤသးစၢ်ပိာ်ခွါတဂၤဒီး စီၤသးဝါန့ၣ်လီၤ. ဒီးဖုသးပှၢ်န့ၣ် အဝဲနံၤဒီးဝဲဒၣ်, ဟၢ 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 ဟၢ, သုဟဲမၤမတၤလဲၣ်. ယအိၣ်ယဆိးအလီၢ်န့ၣ် သုဟဲတသ့ဘၣ်. ဒီးပှၤသးစၢ်တဲဝဲဒၣ်, တမ့ၢ်နတၢ်အိၣ်တၢ်ဆိးအလီၢ်ဘၣ်. တၢ်အံၤ စီၤသးဝါဟံၣ်, နဟဲမၤနၢၤမၤဃါအီၣ်ညီ, ဘၣ်မနုၤလဲၣ်. ဒီးဖုသးပှၢ်န့ၣ်တဲအီၤ, သုတဘၣ်တဲအါတၢ်တၢ်နီတမံၤဘၣ်. ယၤအံၤ ကွၢ်ဖဲယဘၣ်သးအိၣ် ယဘၣ်သးအီၣ်န့ၣ် မတၤတဂၤမးတဘူၣ်ယၤ, မတၤတဂၤမး မၤနၢၤယၤတဘူၣ်ဘၣ်န့ၣ်လီၤ. ဒီးဖဲန့ၣ် ဖုသးပှၢ်န့ၣ် စိာ်လီၤဝဲဒၣ် ဟံၣ်ဝဲန့ၣ်ဃုာ်ဝဲဒၣ်ဒီး စီၤသးဝါဒီးကၠီတဂၤန့ၣ်န့ၣ် အဝဲလီၤဃံၤဘၣ်မးအသး, ဒီးဖဲန့ၣ်န့ၣ်န့ၣ် ကၠီတဂၤန့ၣ် တဲစီၤသးဝါ, ယအဲၣ်ဒိးမၤစၢၤနၤ, ဘၣ်ဆၣ်သနာ်က့ ဖုသးပှၢ်အံၤ ယမၤတန့ၢ်ဘၣ်နီၤ. အဝဲ အဂံၢ်ဆူၣ်ဘါဆူၣ်ဒိၣ်မး ယမၤတန့ၢ်ဘၣ်. ဒီးဖဲန့ၣ် တဲဝဲဒၣ်ပက့ၤအီၤနီၤ. ဒီးဖဲန့ၣ်စီၤသးဝါဒီး တပိာ်ခွါသးစၢ်ဝဲန့ၣ် ဟဲက့ၤဝဲဒၣ်ဒီး အဝဲတုၤလၢကျဲခွဲးဒီး ကၠီတဂၤန့ၣ်တဲဝဲ ယကက့ၤလၢယဟံၣ်လီၤ. ယအဲၣ်ဒိးမၤစၢၤနၤ ဘၣ်ဆၣ်သနာ်က့ ယမၤစၢၤနၤတန့ၢ်ဘၣ်နီၤ. ဒီးဖဲန့ၣ်စီၤသးဝါနာ်က့တဲဝဲ, တဘၣ်တၢ်နီတမံၤဘၣ်, ယတၢ်ဟဲဝံဒီးယကစၢ်လီၤ. မ့ၢ်လၢယတၢ်ဘူၣ်တဂ့ၤဘၣ်အဃိသတးန့ၣ်န့ၣ် တၢ်မၤနၢၤအီၤဃီယၤစဲစဲန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲစီၤသးဝါဟးဝဲဒၣ်, ဒီးတအီၣ်ဘၣ်အီဘၣ်ဒီး အမဲာ်သၣ်တမုာ်ဘၣ်, ဒီးအသးဘၣ်ဖှီၣ်, ဒီးဖဲန့ၣ်န့ၣ်န့ၣ် အဝဲဆိကမိၣ်ထီၣ်ဝဲဒၣ်, ယဘၣ်မၤဒ်လဲၣ်. တၢ်တဂၤအံၤဟဲမၤနၢၤမၤဃါအီၣ်ယၤ, ဒီးယမၤတဘၣ်ဘၣ်နီၤ. ဒီးဖဲန့ၣ်န့ၣ်န့ၣ် အဝဲဆိကမိၣ်တၢ်ဒီးဆ့ၣ်နီၤ, ဒီးဆိကမိၣ်တၢ်ဒိၣ်ဒိၣ်ကလဲာ်, ဒီးအခိၣ်သးဂံၢ်ဆါဘၣ်မၤသး, ဒီးဖဲန့ၣ်န့ၣ်န့ၣ် အဝဲထံၣ်ဝဲဒၣ် ဒီးပှၤသးစၢ်တဂၤ ဘၣ်ဒုၣ်ဘၣ်သ့, ဒီးအိၣ်ဝဲဒၣ်ဒီးအနီၣ်တီၢ်တဘိ, ဒီးအနီၣ်တီၢ်တဘိန့ၣ်န့ၣ် အဝဲဂဲၤလိာ်ကွဲဝဲဒၣ်, တၢ်ဂဲၤလိာ်ကွဲလၢ ပှၤဂဲၤလိာ်ကွဲ ပှၤတီၢ်နီၣ်က့ၤဝဲန့ၣ်, ဒီးဖဲန့ၣ်န့ၣ်န့ၣ် ပှၤသးစၢ်တဂၤန့ၣ်န့ၣ် ဂဲၤလိာ်ကွဲဝံၤဒီး အဝဲဒီထီၣ်ဝဲအခီၣ်ဖံး, ဒီးကွၢ်ဝဲဒၣ်ထံၣ်ဝဲဒၣ်စီၤသးဝါဖိဝဲန့ၣ် အိၣ်ဒၣ်ဒ်သိး လီၤဘုၣ်လီၤဘဲ, ဒီးအဝဲကွၢ်ဝဲဒၣ်တဘျီတဘျီ, ဒီးဖဲန့ၣ်န့ၣ်စီၤသးဝါန့ၣ် တပာ်သူၣ်ပာ်သးဘၣ်န့ၣ်လီၤ. ဒီးဖဲန့ၣ်ပှၤသးစၢ်ဝဲန့ၣ်န့ၣ် စိာ်ဝဲဒၣ်ဒီးအနီၣ်တီၢ်ဒီးဂဲၤလိာ်ကွဲဝဲဒၣ်ဒီး အဝဲဟဲဝဲဒၣ်လၢ စီၤသးဝါအိၣ်န့ၣ်လီၤ. ဒီးအဝဲဟဲလၢစီၤသးဝါအိၣ်ဒီးသံကွၢ်ဝဲဒၣ်, ပဒ့, နဘၣ်မတၤလဲၣ်. ဒီးစီၤသးဝါန့ၣ်တဲအီၤ, ယဟံၣ်ယဃီတအိၣ်ဘၣ်နီၤ, ဒီးယတအီၣ်ဘၣ်အီဘၣ်ဘၣ်နီၤ. န့ၣ်နမၤစၢၤယၤကသ့တမံၤမံၤဧါနီၤ. ဒီးပှၤသးစၢ်ဖိဝဲန့ၣ်န့ၣ် တဲအီၤ, ယမၤစၢၤနၤသ့, နလိၣ်ဘၣ်တၢ်မၤစၢၤ ယမၤစၢၤနၤသ့. ဒီးဖဲန့ၣ်န့ၣ်န့ၣ် နလိၣ်ဘၣ်တၢ်မနုၤတၢ်မၤစၢၤလဲၣ်နီၤ. ဒီးအဝဲတဲဝဲဒၣ်, ယဟံၣ်န့ၣ်မ့ၢ် ယအိၣ်တဂၤလီၤ. ဒီးဖုသးပှၢ် ဖိဃဲသးပှၢ်သံတဂၤန့ၣ် ဟဲနီၣ်စံၣ်လီၤယၤလၢဟံၣ်ပူၤဒီးဟဲအိၣ်လၢယဟံၣ်န့ၣ်လီၤ. ဒီးအဝဲမၤနၢၤမၤဃါအီၣ်ယၤ, ဒီးယအိၣ်တဘူၣ်ဘၣ်ဒီး ယဘၣ်စံၣ်လီၤန့ၣ်လီၤ. ဒီးယဃ့တၢ်မၤစၢၤလၢပှၤအိၣ်နာ်က့ၤ ပှၤမၤစၢၤယၤတဘူးနီတဂၤဘၣ်န့ၣ်လီၤ. ဒီးဖဲန့ၣ်န့ၣ် ပှၤသးစၢ်တဲအီၤ, ပှၤသးစၢ်တဂၤန့ၣ် တဲစီၤသးဝါ, ယကမၤစၢၤနၤ, ဖဲတၢ်သ့အိၣ်ဒီးယၤ ယကမၤစၢၤနၤလီၤ. အဃိသတးန့ၣ်န့ၣ် တဘၣ်သးစံးတဂ့ၤ. ယမ့ၢ်ပှၤတဂၤလၢ ကကဲထီၣ်တၢ်ဂံၢ်တၢ်ဘါလၢနဂီၢ်, အဘျုးကအိၣ်လၢနဂီၢ်န့ၣ်လီၤ. ဒီးဖဲန့ၣ်န့ၣ် စီၤသးဝါန့ၣ်တဲအီၤ, ယသးခုညါ, တလိၣ်လၢနမၤစၢၤယၤဒံးဘၣ်, ကနဲနတဲန့ၣ် ယဂံၢ်ယဘါဆူၣ်ထီၣ်လံ. ဒီးဖဲန့ၣ်န့ၣ်န့ၣ် ပှၤသးစၢ်တဂၤန့ၣ်တဲအီၤ, မ့ၢ်နအီၣ်ဘၣ်အီဘၣ် တမံၤမံၤလံဧါ. ယဟးဒီတနံၤကျၢၤ ယတဘၣ်အီၣ်ဘၣ်ဘၣ်. ဒီးဖဲန့ၣ်န့ၣ် ပှၤသးစၢ်တဂၤနာ်က့ၤ ဂဲၤလိာ်ကွဲအခါန့ၣ် လဲၤစိာ်ဝဲဒၣ်ကိၣ်ဖိ ဒီးတၢ်န့ၢ်ထံဖိ န့ၢ်ဂံၢ်န့ၢ်ဘါဒီး သးကညီၤဝဲစီၤသးဝါဒီး ဒုးအီၣ်ဒုးအီဝဲဒၣ်န့ၣ်လီၤ. ဖဲန့ၣ်စီၤသးဝါန့ၣ် အီၣ်ဘၣ်ဝဲတၢ်အီၣ်တၢ်အီဒီး အဂံၢ်ဆူၣ်ထီၣ်ဘါဆူၣ်ထီၣ်တစဲးဖိဒီး အဝဲပှၤသးစၢ်န့ၣ်တဲဝဲ, နအီၣ်တၢ်ဘၣ်ဂီၤလံဧါ. တၢ်ဘျုးလီၤ. နမ့ၢ်ပှၤသးစၢ်တဂၤလၢ အိၣ်ဒီးဒုၣ်ဒီးဒ့ဂံၢ်ဒီးဘါ, ဒီးနတၢ်သ့ၣ်ညါအိၣ်, ဒီးနတၢ်ဆိကမိၣ်အိၣ်, ပှၤသးပှၢ်လၢအတၢ်သ့ၣ်ညါဒိၣ် တၢ်ဆိကမိၣ်ဒိၣ် ဃိဃဲးသ့တဂၤန့ၣ် ယကွၢ်တမုာ်နီတစဲးဘၣ်နီၤ. ဒီးခဲခဲအံၤန့ၣ်န့ၣ် နမ့ၢ်မၤစၢၤယၤလၢ နကလဲၤမၤစၢၤယၤဒ်လဲၣ်ဒီး ယတသ့ၣ်ညါဘၣ်. အဃိသတးန့ၣ် နမ့ၢ်မၤစၢၤယၤဒီးမ့ၢ်တၢ်ဂ့ၤလီၤနီၤ. ဒီးဖဲန့ၣ်န့ၣ်န့ၣ် ပှၤသးစၢ်န့ၣ် ပျံၤထီၣ်ဝဲဒၣ်စီၤသးဝါဒီး အဝဲဟဲက့ၤဝဲဒၣ်လၢအဟံၣ်န့ၣ်လီၤ. လၢစီၤသးဝါအဟံၣ်န့ၣ်လီၤ. ဒီးဖဲန့ၣ်ဟဲက့ၤတုၤဒီး ဖဲန့ၣ်န့ၣ် ပှၤသးစၢ်န့ၣ်ကိးဃီၤဝဲဒၣ်, ဖုသးပှၢ်ဃိဃဲး, အိးထီၣ်ဝံၤတြဲၤထံအီၤ, နၤအံၤနဟးမၤနၢၤဝဲညီ, ဝံၤလီၤဘျီနဆီၣ်သနံးပှၤညီ, ပှၤသးစၢ်ညါဘီၣ်ညါ, ဒီးပှၤသးစၢ်သ့ၣ်တဖၣ်အိၣ်ဒီးတၢ်သ့ၣ်ညါ, နပၢၢ်နတၢ်သ့ၣ်ညါဒိၣ်ဘၣ်, နဟဲအိၣ်လၢပှၤဟံၣ်, ဒီးနမၤနၢၤအီၣ်ဃီပှၤညီ, အခဲခဲန့ၣ်န့ၣ် နမ့ၢ်ဘူၣ်ယၤန့ၣ်စံးလီၤကွၢ်ထံလီၤ. ဒီးဖဲန့ၣ်န့ၣ်န့ၣ် ဖုသးပှၢ်န့ၣ် သးဒိၣ်ထီၣ်ဒီး အဝဲဟးထီၣ်လၢဟံၣ်ပူၤဒီး တဲဝဲဒၣ်, ဟၢ ဟၢ ဟၢ, မတၤဖိဒံဖိသၣ်လၢတဘျဲးအီၣ်ဘျဲးအီၣ်, ဒီးဟဲဘူၣ်ယၤတဂၤလဲၣ်. နၤအံၤ ယကွၢ်နၤတဘျဲးအီၣ်ဘျဲးအီၣ်, တဘၣ်စံးတဒုခီၣ်တတၢၢ်ဘၣ်. အဃိသတးန့ၣ်န့ၣ် နဘူၣ်ယၤနီၢ်ကီၢ်ဧါ. ဖုသးပှၢ်န့ၣ်တဲအီၤန့ၣ်ဒီး ပှၤသးစၢ်ဖိဝဲန့ၣ်တဲဝဲဒၣ်, ယဘူၣ်နၤအဃိ ယဟဲလၢနအိၣ်, ယမ့ၢ်တဘူၣ်နၤန့ၣ် တမ့ၢ်ယကဟဲဘၣ်. အဃိသတးန့ၣ် ခဲကနံၣ်န့ၣ်န့ၣ် နမ့ၢ်ဘူၣ်ယၤန့ၣ် ဖုလီၤဝဲဒၣ်. ဒီးဖဲန့ၣ် ဖုသးပှၢ်န့ၣ် အဝဲယီၢ်လီၤဝဲဒၣ်ဟီၣ်ခိၣ်တဘီဖဲန့ၣ် စီၤသးဝါအလီၤဃံၤ, ဒီးပှၤသးစၢ်ဖိဝဲန့ၣ်န့ၣ် မ့ၢ်လၢဟီၣ်ခိၣ်ဃုဒိၣ်အဃိသတးန့ၣ်န့ၣ် အဝဲဖျီၣ်ထီၣ်ဆူမူခိၣ်ဒီး အဝဲထိၣ်သတြီၤလီၤအသးလၢ ဖုသးပှၢ်န့ၣ် အလီၢ်ခံဒီးအဝဲတီၢ်ဝဲဒၣ်ဖုသးပှၢ်န့ၣ်အခီၣ်ခံခီလၢာ်, ဒီးအခီၣ်ခံခီလၢာ်န့ၣ် ကၢ်ဝဲဒၣ်တဘျီဃီန့ၣ်လီၤ. ဒီးဖုသးပှၢ်န့ၣ်န့ၣ် အခီၣ်ကၢ်တဘျီဃီန့ၣ် အဝဲကိးပသူထီၣ်, မၤစၢၤယၤ, မၤစၢၤယၤ. ဒီးဖဲန့ၣ်ပှၤသးစၢ်ဖိတဲဝဲဒၣ်, ဒ်သိးနမၤနၢၤအီၣ်ဝဲညီအသိးန့ၣ်, ခဲအံၤ ယမၤနၢၤနၤလံ. နာ်က့နကဘၣ်တၢ်ကီတၢ်ခဲတစိၤနသး, နခီၣ်ခံခီန့ၣ် ဟးဝဲမ့ၢ်တသ့လၢၤဘၣ်န့ၣ် နမၤတၢ်မနုၤမးတသ့ဘၣ်. နခီၣ်လၢအယီၢ်လီၤဟီၣ်ခိၣ်ဃုဝဲန့ၣ်န့ၣ် တိၢ်နီၣ်တဂၤ, မတၤတဂၤမးတမၤစၢၤနၤဘၣ်, မတၤတဂၤမးတသးကညီၤနၤဘၣ်. ယၤဒီး ခဲခဲအံၤဒီး ယတသးကညီၤနၤဘၣ်, ယတမၤစၢၤနၤဘၣ်. ဒီးဖုသးပှၢ်တဲဝဲဒၣ်, ဝံသးစူၤမၤစၢၤက့ၤယၤ, ဒီးဝံၤထီၣ်က့ၤယၤ, ဒီးပှၤသးစၢ်ဝဲန့ၣ်န့ၣ် ယတမၤစၢၤနၤဘၣ်, ယတဝံထီၣ်နၤဘၣ်. ဒီးဖဲန့ၣ်န့ၣ်န့ၣ် ပှၤသးစၢ်တဲဝဲဒၣ် ယကမၤဒ်လဲၣ်, ယတမၤဘျါနၤဘၣ်. ဝံၤလီၤဘျီန့ၣ်န့ၣ် ယကပာ်သံနၤကဲအံၤလီၤ. မ့ၢ်လၢ နအိၣ်တၢ်န့ၣ် တဘၣ်လီၢ်ဘၣ်စး, တဘၣ်အခၢၣ်ဘၣ်အဃိသတးန့ၣ်, ဖဲန့ၣ်န့ၣ် ပှၤသးစၢ်န့ၣ် ဆှၢထီၣ်ဝဲအစုဒီး တွံၢ်ဃီၤဝဲဒၣ်လၢသဝီချၢလၢပှၢ်ကျါမ့ၢ်နီၤ. ဒီးဖဲန့ၣ်န့ၣ် လဲၤပာ်ဝဲဒၣ်ဖဲန့ၣ်လီၤ. ဒီးဖုသးပှၢ်န့ၣ် အခီၣ်ဝဲန့ၣ်ကၢ်တဘီ, ဆိကမိၣ်ထီၣ်ဝဲဒၣ်, ယၤအံၤ ယပာ်ထီၣ်ထီယသးအဃိ, ဘၣ်တၢ်ဆီၣ်လီၤကွံာ်ယၤန့ၣ်လီၤ. ဒီးတၢ်နးတၢ်ဖှီၣ်တုၤအိၣ်ယၤ, ယမၤတၢ်မနုၤမးတဘၣ်ဘၣ်, ယဃ့တၢ်မၤစၢၤတန့ၢ်ဘၣ်. အဃိသတးန့ၣ်န့ၣ် တၢ်တဃၣ်ညါအံၤ ယတၢ်ဟဲဝံဒၣ်ဝဲ, ယကတိၤဒၣ်ဝဲတုၤလၢယသံ, ခဲကတဃၣ်န့ၣ် ယသုတမ့ၢ်ပှၤလၢ ပာ်ထီၣ်ထီအသး, ဒီးမၤနၢၤမၤဃၣ်ဘၣ်ညီလၢၤန့ၣ်တဂ့ၤ. ဒီးဖဲန့ၣ်န့ၣ် ပှၤသးစၢ်ဝဲန့ၣ် လဲၤတွံၢ်ပာ်ဝဲဝံၤဒီး ဟဲက့ၤဝဲဒၣ်, ဒီးတဲဝဲဒၣ်, စီၤသးဝါ, က့ၤဝံစၢ်လၢနဟံၣ်မုၢ်မုၢ်အီၤ. ဒီးဖဲန့ၣ်စီၤသးဝါန့ၣ် သူၣ်ခုသးခုဒီးစံးဘျုးစံးဖှိၣ်ဝဲဒၣ် ကၠီတဂၤ, နမ့ၢ်ကၠီတဂၤလၢ အိၣ်ဒီးဂံၢ်ဒီးဘါ, ဒီးတိစၢၤမၤစၢၤပှၤညီလီၤ. တၢ်ဆိၣ်ဂ့ၤကဘၣ်နၤန့ၣ်လီၤ. ဒီးကၠီတဂၤန့ၣ်တဲအီၤ တဘၣ်တၢ်နီတမံၤဘၣ်. ပမ့ၢ်မၤတၢ်ဂ့ၢ်န့ၣ် ပထံၣ်န့ၢ်တၢ်ဂ့ၤန့ၣ်လီၤ. ဒီးဖဲန့ၣ်စီၤသးဝါန့ၣ် က့ၤထီၣ်အိၣ်ဘၣ်ဝဲလၢအဟံၣ်မုၢ်မုၢ်ခုၣ်ခုၣ်, ဒီးသမူသကိးလၢသဝီပူၤသ့ၣ်တဖၣ် ဟဲက့ၤကဒါဒီးသူၣ်မံသးမုာ်လၢ စီၤသးဝါဟဲက့ၤအိၣ်ဘၣ်လၢအဟံၣ်ပူၤန့ၣ်လီၤ. ပူဖိဝဲကတၢၢ်ဝဲဖဲန့ၣ်လီၤ. မ်တၢ်ဆိၣ်ဂ့ၤဘၣ်လၢသုကိးဂၤဒဲးတက့ၢ်. တၢ်ဘျုး.